ပှၤလၢအဂ့ၤကိးဂၤဒဲးလီၤ. အဆိန့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢ ပမ့ၢ်လဲၤခီဖျိဘၣ်တၢ်ဆူးတၢ်ဆါ ဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့န့ၣ် ကစၢ်ယွၤပာ်မူပှၤ, ကစၢ်ယွၤဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ် လၢပကမူဒီးပကမၤဘၣ်တၢ်သးခုကစီၣ်, ဒီးပကမူဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပကမူဒီးပကနၢ်ဟူဘၣ်ထူကလုာ်ယွၤကထါလၢ စိၤဆၢကတီၢ်ခဲအံၤအဃိသတးဒီး ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. ယနီၢ်ကစၢ်ဒၣ်ယဲ ယသးအိၣ်စံးဘျုးဘၣ်စ့ၢ်ကီး ဆီထံသီခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်ဒိၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိကိးဂၤဒဲး စံးဘျုးဘၣ်သုဒိၣ်မးလီၤ. ဖဲလၢယနီၢ်ကစၢ်ဒၣ်ယဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဆၢကတီၢ်ဒၣ်လဲာ်န့ၣ် သုသ့ၣ်နီၣ်ဘါထုကဖၣ်လၢယဂီၢ် လၢခီဖျိလၢသုတၢ်ထုကဖၣ်အဃိသတးဒီး ယအိၣ်ဆူၣ်အိၣ်ချ့ ဒီးယပှဲၤဒီးတၢ်ဂံၢ်တၢ်ဘါအဃိသတးဒီး ယစံးဘျုးဘၣ်သုဒိၣ်ဒိၣ်မုၢ်မုၢ်လၢသုတၢ်ထုကဖၣ် သုတၢ်ဆၢဂ့ၤဆၢဝါအဃိသတးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. တလါညါအံၤစ့ၢ်ကီးန့ၣ် ဒ်အမ့ၢ်ခရံာ်အိၣ်ဖျဲၣ်အလါအသိးန့ၣ် မုၢ်လၢ်စ့ၢ်ကီးလၢကဟဲစိာ်န့ၢ်သု တၢ်သူၣ်ခုသးခု, တၢ်သူၣ်မံသးမုာ်, တၢ်အီၣ်ကုၢ်အီပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးသုန့ၣ်လီၤ. တဂီၤညါအံၤ ပကမၤလိသကိးကစၢ်ကလုၢ်ကထါ ဖဲလံာ်လူၤကၣ်အဆၢဒိၣ် 2 အဆၢဖိ 11, လံာ်လူၤကၣ်အဆၢဒိၣ် 2 အဆၢဖိ 11, အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ, ဒီးအဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ပမ့ၢ်ကွၢ်လံာ်စီဆှံတတီၤညါအံၤ ဖျါဖဲလံာ်လူၤကၣ်အဆၢဒိၣ် 2 အဆၢဖိ 8, 14 န့ၣ် ပကထံၣ်ဘၣ်ဝဲဒၣ်မူခိၣ်ကလူးသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပှၤကွၢ်သိသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. မူခိၣ်ကလူးအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအစိာ်တၢ်သးခုကစီၣ်, ဒီးဒ်န့ၣ်အသိးပှၤကွၢ်သိဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ပှၤမ့ၢ်ပာ်အီၤလၢပှၤဖှီၣ်ဖိယာ်ဖိ, ပှၤကွၢ်တလီၤအီၤ, မ့ၢ်တအိၣ်ဒီးတၢ်ခွဲးတၢ်ယာ်လၢပှဲၤဘၣ်ဆၣ်သနာ်က့န့ၣ် ဖဲလၢကစၢ်ခရံာ်အိၣ်ဖျဲၣ်အဆၢကတီၢ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဟဲဆူခရံာ်အအိၣ်, လၢကဟ့ၣ်ဝဲဒၣ်ခရံာ်လၢသးအတၢ်ဘူၣ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် ဖဲလၢကစၢ်ခရံာ်အတၢ်အိၣ်ဖျဲၣ်လါတလါညါအံၤစ့ၢ်ကီးန့ၣ် ဖဲလၢပနၢ်ဟူတၢ်သးခုကစီၣ်မ့ၢ်ဂ့ၤ, ဖဲလၢပသ့ၣ်ညါဘၣ်လၢလါတလါညါအံၤဒ်မ့ၢ်ခရံာ်အိၣ်ဖျဲၣ်လါအသိးန့ၣ် ပကလဲၤသကိးပဝဲဆူကစၢ်ခရံာ်အအိၣ် လၢအတၢ်အိၣ်ဖျဲၣ်ဆၢက့ၤအလါ, ဒီးပကဘူၣ်သကိးဘါသကိးယွၤလၢသူၣ်ကံၢ်သးလဲနီၤနီၤ, အဒိၣ်ကတၢၢ်ပကပျဲသကိးကစၢ်ခရံာ်အတၢ်အိၣ်ဖျဲၣ်ထီၣ်လၢပသူၣ်ကံၢ်သးလဲန့ၣ် မ့ၢ်တၢ်အကါဒိၣ်ကတၢၢ်စ့ၢ်ကီးန့ၣ်လီၤ. တၢ်သံကွၢ်ကအိၣ်ဝဲဒၣ်လီၤ. ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်န့ၣ် မ့ၢ်လၢတၢ်မနုၤအဃိလဲၣ်. ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်န့ၣ် မ့ၢ်လၢအဝဲကမၤလီၤပှီၢ်ကွံာ်ဝဲဒၣ်မုၣ်ကီၤလံၢ်အတၢ်မၤတဖၣ်အဂီၢ်န့ၣ်လီၤ. 1 ယိၤဟၣ်အဆၢဒိၣ် 3 အဆၢဖိ 8 ပာ်ဖျါဒ်လီၤ. အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံာ်န့ၣ်လီၤ. ယွၤအဖိခွါအိၣ်ဖျါတ့ၢ်ဝဲလၢတၢ်အံၤအဂ့ၢ် ဒ်သိးအကမၤဟးဂီၤကွံာ်မုၣ်ကီၤလံၢ်အတၢ်မၤတဖၣ်လီၤ. ခံမံၤတမံၤအံၤန့ၣ် မ့ၢ်ဒ်သိးအကစိာ်ထီၣ်ကွံာ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးလီၤ. မ့ၢ်ဒ်သိးအကစိာ်ထီၣ်ကွံာ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးလီၤ. လံာ်မးသဲအဆၢဒိၣ် 1 အဆၢဖိ 21, ဒီးကစံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. 1 ယိၤဟၣ်အဆၢဒိၣ် 3 အဆၢဖိ 5, ဒီးသုသ့ၣ်ညါလၢအဝဲဒၣ်အိၣ်ဖျါတ့ၢ်ဝဲ, ဒ်သိးအကမၤပူၤဖျဲးပတၢ်ဒဲးဘး, ဒီးတၢ်ဒဲးဘးတအိၣ်ဘၣ်လၢအဝဲဒၣ်အပူၤဘၣ်. ဒီးသၢခါတခါန့ၣ် မ့ၢ်ဒ်သိးပှၤလၢအမုၢ်လၢ်အီၤကိးဂၤကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်လီၤ. မ့ၢ်ဒ်သိးပှၤလၢအမုၢ်လၢ်အီၤကိးဂၤကဒိးန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်လီၤ. လံာ်လီၣ်ဖျါအဆၢဒိၣ် 3 အဆၢဖိ 20, ကွၢ်ကွၢ်, ယဆၢထၢၣ်လၢတြဲၤခီၣ်ထံးဒီးဒိကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး ယကလဲၤနဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်တၢ်ဒီးယၤလီၤ. ခရံာ်အိၣ်ဖျဲၣ်အတၢ်ဟဲစိာ်န့ၢ်ပှၤတၢ်ဂ့ၢ်ဖိသ့ၣ်တဖၣ်လီၤ. အဃိသတးန့ၣ် ဘၣ်ဃးဒီးလံာ်စီဆှံဖဲမ့ၢ်ကဖဲလူၤကၣ်အဆၢဒိၣ် 2 အဆၢဖိ 11 န့ၣ် သးအိၣ်မၤလိဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ဘၣ်မနုၤအဃိ ခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်လဲၣ်. ဘၣ်မနုၤအဃိ ခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်လဲၣ်. တၢ်နီၤဖးတၢ ဒီးတၢ်စံးဆၢန့ၣ် ကမ့ၢ်ဝဲဒၣ်ဒ်အံၤလီၤ. မ့ၢ်ဒ်သိးလၢပကသ့ၣ်ညါအီၤအဂီၢ်လီၤ. မ့ၢ်ဒ်သိးလၢပကသ့ၣ်ညါအီၤအဂီၢ်လီၤ. လံာ်တၢ်ကတိၤဒိအဆၢဒိၣ် 3 အဆၢဖိ 5, 6 မ့ၢ်ဂ့ၤ, လံာ်ထါစံးထီၣ်ပတြၢၤ ယုၢ် 37 အဆၢဖိ 5 မ့ၢ်ဂ့ၤ, လံာ်တၢ်ကတိၤဒိအဆၢဒိၣ် 16, 13 န့ၣ် ဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢ ပကသ့ၣ်ညါယွၤလၢပကျဲခဲလၢာ်အပူၤစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ ယုၢ် 37 အဆၢဖိ 5, တလ့ၣ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. လံာ်တၢ်ကတိၤဒိအဆၢဒိၣ် 16 အဆၢဖိ 3, တလ့ၣ်နမၤတၢ်တဖၣ်လၢယွၤအလိၤတက့ၢ်, ဒီးနမၤတၢ်ကူၣ်ထီၣ်ဖးလီၤတၢ်န့ၣ် ကကဲထီၣ်တၢ်န့ၣ်လီၤ. မ့ၢ်ဒ်သိးပကသ့ၣ်ညါအီၤလၢပတၢ်အိၣ်မူပူၤန့ၣ်လီၤ. လၢကီၢ်ကၠၢမနံၤ လၢဝ့ၢ်လူဘဲအပူၤန့ၣ် သရိာ်ဖးဒိၣ်လီၢ်လံၤတဖျၢၣ်အပူၤန့ၣ် တၢ်ကွဲးလၢလၢၢ်ဘ့ၣ်ဘၣ်လီၢ်လံၤတဘ့ၣ်အပူၤ အိၣ်ဝဲတခါ, ဒီးစံးဝဲဒၣ်, ကစၢ်ခရံာ်ကတိၤတၢ်ဒီးပှၤ ဒီးစံးဝဲဒ်အံၤလီၤ. နကိးယၤလၢကစၢ်, ဒီးနတဒိကနၣ်ဘၣ်ယၤဘၣ်. နကိးယၤလၢတၢ်ကပီၤ, ဒီးနတထံၣ်ယၤဘၣ်. နကိးယၤလၢကျဲ, ဒီးနတပိာ်ဘၣ်ယကျဲဘၣ်. နကိးယၤလၢတၢ်မူ, နတသးလီဘၣ်ယၤဘၣ်. နကိးယၤလၢပှၤကူၣ်ဘၣ်ကူၣ်သ့, ဒီးနတပိာ်ဘၣ်ယခံဘၣ်. နကိးယၤလၢပှၤဃံလၤ, ဒီးနတအဲၣ်ဘၣ်ယၤဘၣ်. နကိးယၤလၢပှၤကဲဒိၣ်, ဒီးနတဃ့တၢ်လၢယၤဘၣ်. နကိးယၤလၢတၢ်မူထူယိာ်, ဒီးနတဃုထံၣ်ယၤဘၣ်. နကိးယၤလၢတၢ်ဘျုးတၢ်ဖှိၣ်ဒိၣ်အါ, ဒီးနတနာ်ယၤဘၣ်. နကိးယၤလၢပှၤတူၢ်ဒိၣ်ကီၢ်ဒိၣ်, ဒီးနတမၤယတၢ်ဘၣ်. နကိးယၤလၢတၢ်ဂံၢ်ဆူၣ်ဘါဆူၣ်, ဒီးနတမၤလၤကပီၤယၤဘၣ်. နကိးယၤလၢပှၤတီပှၤလိၤ, ဒီးနတပျံၤဘၣ်ယၤဘၣ်. ယမ့ၢ်စံၣ်ညီၣ်ဃာ်နၤ, ဒီးပာ်လၢယတၢ်ကမၣ်တဂ့ၤ. အဝဲန့ၣ် ကစၢ်ခရံာ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢတၢ်ကတိၤဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် လၢခရံာ်အိၣ်ဖျဲၣ်တဘျီညါအံၤန့ၣ် မ့ၢ်ဒ်သိးပကသ့ၣ်ညါအီၤအဂီၢ်လီၤတံၢ်လီၤဆဲး, ဒ်ပပာ်ပနီၣ်အသိး ပကသ့ၣ်ညါအီၤလီၤတံၢ်လီၤဆဲးန့ၣ် မ့ၢ်တၢ်အကါဒိၣ်ကတၢၢ်လီၤ. အ့းဖ့းစူးအဆၢဒိၣ် 4 အဆၢဖိ 18 အဝဲပာ်ဖျါန့ၣ်လီၤ. အဝဲသ့ၣ်တဖၣ်အသူၣ်ခံအသးခံသတးဒီး လီၤဖးကွံာ်ဒီးယွၤအတၢ်မူ လၢတၢ်တသ့ၣ်ညါဘၣ် အိၣ်လၢအပူၤအဃိ, ဒီးလၢအသူၣ်ကိၢ်အသးဂီၤအဃိလီၤ. ပမ့မ့ၢ်ပှၤလၢအသူၣ်ခံသးခံ, ပမ့ၢ်တသ့ၣ်ညါဘၣ်ဖုကစၢ်ယွၤလီၤတံၢ်လီၤဆဲးန့ၣ် ပကအိၣ်ဒီးတၢ်သူၣ်ကိၢ်သးဂီၤလီၤန့ၣ် လံာ်စီဆှံပာ်ဖျါစ့ၢ်ကီးဝဲဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးန့ၣ် လၢခရံာ်အိၣ်ဖျဲၣ်တဘျီညါအံၤန့ၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် မ့ၢ်ဒ်သိးပကသ့ၣ်ညါအီၤလီၤတံၢ်လီၤဆဲးအဂီၢ်န့ၣ် မ့ၢ်တၢ်အကါဒိၣ်ကတၢၢ်စ့ၢ်ကီးန့ၣ်လီၤ. ခံဘီတဘီန့ၣ် မ့ၢ်လၢပကအဲၣ်အီၤအဂီၢ်လီၤ. မ့ၢ်လၢပကအဲၣ်အီၤအဂီၢ်လီၤ. တၢ်ကွဲးဖိတခါ ပာ်ဖျါထီၣ်ဝဲလၢ computer အဝဲဒွးဝဲဒၣ်ပှၤကညီအဂ့ၢ်မ့ၢ်ဒ်အံၤလီၤ. လံာ်စီဆှံတဲဝဲဒၣ်လၢ အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်. ဘၣ်ဆၣ်ဒီး တၢ်အဲၣ်ပှၤလၢအဃၢၤန့ၣ်အိၣ်ဒၣ်သၢမျးကယၤန့ၣ်လီၤ. အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဘၣ်ဆၣ်ဒီးတၢ်အဲၣ်ယွၤန့ၣ်အိၣ်ဒၣ်လွံၢ်မျးကယၤန့ၣ်လီၤ. မ့မ့ၢ်အတၢ်သးတခီဒ့တခီတၢၢ်တကပၤဒ့န့ၣ် အိၣ်ဝဲဒၣ် 10 မျးကယၤန့ၣ်လီၤ. တၢ်သးလီတၢ်စိတၢ်ကမီၤတခီအိၣ်ဝဲဒၣ် 12 မျးကယၤ, တၢ်အဲၣ်ဟီၣ်ခိၣ်တခီန့ၣ် အိၣ်ဝဲဒၣ် 14 မျးကယၤ, တၢ်ပာ်ဒိၣ်သး, တၢ်ပာ်ကဖိသး, တၢ်ပာ်ကဖၢလၢသးန့ၣ် အိၣ်ဝဲဒၣ် 15 မျးကယၤဒီး တၢ်သးလီပှၤဂၤအတၢ်စံးထီၣ်ပတြၢၤန့ၣ် အိၣ်ဝဲဒၣ် 19 မျးကယၤ, မ့မ့ၢ်လီၤ တၢ်သးလီမံၤလၤသးကပီၤန့ၣ် အိၣ်ဝဲဒၣ် 23 မျးကယၤန့ၣ်လီၤ. ဘၣ်ဆၣ်သနာ်က့ ယဲၢ်မိၤၡ့အဆၢဒိၣ် 6 အဆၢဖိ 5 တဲဒ်လီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. လံာ်တၢ်ကတိၤဒိအဆၢဒိၣ် 8 အဆၢဖိ 17 တဲဒ်လီၤ. ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤအဂီၢ်န့ၣ် ကထံၣ်န့ၢ်ယၤလီၤ. စဲအ့ၣ်အမံၤဟူသၣ်ဖျါမ့ၢ်ဂ့ၤ, စဲအ့ၣ်အတၢ်လဲၤထီၣ်လဲၤထီ မ့ၢ်ဒွးကွၢ်ပဝဲပှၤကညီအတၢ်ပာ်သူၣ်ပာ်သး, အတၢ်ဆိကမိၣ်ဆိကမးလၢတၢ်အဲၣ်ယွၤမ့ၢ်ဂ့ၤ, တၢ်အဲၣ်ပှၤလၢပဃၢၤမ့ၢ်ဂ့ၤ, မ့ၢ်အိၣ်ဒီးမျးကယၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, မုၢ်မဆါတနံၤညါအံၤ ပဝဲဒၣ်သ့ၣ်တဖၣ်န့ၣ် ပဘၣ်သ့ၣ်ညါလၢအမ့ၢ်ဝဲဒၣ် ကစၢ်ခရံာ်အတၢ်ဟဲအိၣ်ဖျဲၣ်လၢဟီၣ်ခိၣ်အံၤန့ၣ် ဒ်သိးလၢပကအဲၣ်အီၤ လၢပသူၣ်ကံၢ်သးလဲ, တုၤမ့ၢ်ပအဲၣ်ယွၤတဘျီဃီန့ၣ် ပမ့ၢ်ပှၤသ့ၣ်တဖၣ်လၢ အမူဒ်ကစၢ်တၢ်ဘၣ်သး, ပရ့ဒီးကစၢ်ယွၤ, ပနာ်အီၤလၢပသူၣ်ကံၢ်သးလဲ, ဒီးတကးဒံးဘၣ် တုၤမ့ၢ်ပသ့ၣ်ညါလၢအဝဲအဲၣ်ပှၤဒီးပအဲၣ်အီၤဘျီန့ၣ် တၢ်လၢကစၢ်တဘၣ်သးသ့ၣ်တဖၣ်န့ၣ် ပတမၤအီၤဘၣ်န့ၣ် ပတဲဝဲဒၣ်သ့ ဒီးပမၤဝဲဒူဒူစ့ၢ်ကီးန့ၣ်လီၤ. ဒီးသၢခါတခါ ဒီးကတၢၢ်တခါန့ၣ်မ့ၢ်ဒ်လီၤ. မ့ၢ်လၢပကမၤအတၢ်အဂီၢ်လီၤ. မ့ၢ်လၢပကမၤအတၢ်အဂီၢ်လီၤ. လံာ်ထါစံးထီၣ်ပတြၢၤ 100 အဆၢဖိ 2 တဲဒ်လီၤ. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. မ့မ့ၢ်လံာ်ခံမိၤၡ့အဆၢဒိၣ် 23, 25 တဲဒ်လီၤ. ဒီးမၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၣ်ဒီးသုထံလီၤ. ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. လံာ်မးသဲအဆၢဒိၣ် 20 အဆၢဖိ 26 တုၤလၢ 28 စ့ၢ်ကီး ပာ်ဖျါဝဲဒၣ်ဒ်အံၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးတၢ်တဘၣ်မၤဘၣ်အသး, ဒီးသုဒ်န့ၣ်အသိးဘၣ်. မ့မ့ၢ်ဖဲဒၣ်ပှၤလၢတၢ်မိၣ်ကဲဒိၣ်အသးတဂၤဂၤလၢသုကျါန့ၣ်, မ်အကဲလၢသုခ့သုပှၤတက့ၢ်. ဒီးဖဲဒၣ်ပှၤလၢတၢ်မိၣ်ကဲအသးလၢအခိၣ်တဂၤဂၤလၢသုကျါန့ၣ်, မ်အကဲလၢသုကုၢ်တက့ၢ်. ဒ်န့ၣ်အသိး ပှၤကညီဖိခွါအံၤ တဟဲဘၣ်ဒ်သိးပှၤကမၤအီၤလၢအခ့အပှၤအတၢ်မၤဘၣ်. မ့ၢ်ဒ်သိးအကမၤတၢ်အခ့အပှၤအတၢ်မၤဒီး ဟ့ၣ်လီၤအသးလၢပှၤကညီအါဂၤအပှ့ၤန့ၣ်လီၤ. တၢ်ခ့တၢ်ပှၤအတၢ်မၤလီၤ. တုၤမ့ၢ်ပတဲလၢ ပကဘၣ်မၤကစၢ်ယွၤအတၢ်မၤလီၤ. မ့ၢ်ဝဲဒၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ ဖဲလၢအဝဲဒၣ်အိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် အဝဲမ့ၢ်ပှၤတဂၤလၢမၤဒၣ်တၢ်ခ့တၢ်ပှၤအတၢ်မၤ, အဝဲဟ့ၣ်တ့ၢ်ဝဲဒၣ်တၢ်အဒိအတဲာ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိ နၤယၤလၢပလီၢ်စ့ၢ်ကီးန့ၣ် လၢပကမၤအတၢ်မၤအဂီၢ်န့ၣ် ပနီၢ်ကစၢ်ဒၣ်ဝဲ လၢပလီၢ်မ့ၢ်ဂ့ၤ, လၢပဟံၣ်ပူၤဃီပူၤမ့ၢ်ဂ့ၤ, လၢပဒူၣ်ဖိထၢဖိမ့ၢ်ဂ့ၤ, လၢပတၢ်အိၣ်ဖှိၣ်မ့ၢ်ဂ့ၤ, အဒိၣ်ကတၢၢ် လၢပဒူပသဝီပူၤစ့ၢ်ကီးန့ၣ် ပမၤဝဲဒၣ်ယွၤအတၢ်မၤသ့န့ၣ်လီၤ. စိၤဆၢကတီၢ်ခဲအံၤ ခဲခါဆၢကတီၢ်ခဲအံၤ တၢ်အိၣ်သး ပသ့ၣ်ညါဘၣ် ပနၢ်ဟူဘၣ် ဒီးတၢ်လၢပနၢ်ဟူအီၤသ့ၣ်တဖၣ်န့ၣ် တမ့ၢ်တၢ်လၢအမၤမုာ်ပသးဘၣ်. ဘၣ်ဆၣ်သနာ်က့ တၢ်တမံၤ ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ခီဖျိလၢပမၤကစၢ်ယွၤအတၢ်မၤ လၢပတၢ်စံးတၢ်ကတိၤ ပတၢ်အိၣ်မူသကဲးပဝးအဃိမ့ၢ်ဂ့ၤ, ပှၤလၢတထံၣ်သ့ၣ်ညါဒ်ခရံာ်သ့ၣ်တဖၣ်န့ၣ် ဒ်သိးကထံၣ်သ့ၣ်ညါခရံာ်အဂီၢ်န့ၣ် မူဒါအိၣ်ဝဲဒၣ်အါမးလၢနၤယၤပစုပူၤလၢ ပကဘၣ်မၤဒီးပကဘၣ်လဲၤ ဒီးပကဘၣ်တဲဒီးပကဘၣ် ဟံးစုနဲၣ်ကျဲသ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်အကါဒိၣ်ကတၢၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ယအဲၣ်ဒိးအုၣ်ယသးဘၣ်ဃးလၢယတၢ်အိၣ်ဖှိၣ်အတၢ်ဖံးတၢ်မၤတဆံးတက့ၢ်စ့ၢ်ကီးန့ၣ်လီၤ. လၢဖျါဃံလၤခရံာ်တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်ဖိလၢတစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. အဝဲသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ် သးထံၣ်ဘၣ်လၢပှၤခရံာ်ဖိသ့ၣ်တဖၣ်န့ၣ် ဖဲလၢအဝဲသ့ၣ်တဖၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်န့ၣ် တဂၤဒီးတဂၤန့ၣ် တိစၢၤမၤစၢၤလီၤအသးလီၤ. တဂၤဒီးတဂၤန့ၣ် တိစၢၤမၤစၢၤလီၤအသးလီၤ. အဃိသတးန့ၣ် ခီဖျိလၢပတၢ်ဖံးတၢ်မၤတဆံးတက့ၢ်ဖိဒၣ်လဲာ်န့ၣ် ကဲထီၣ်ဝဲဒၣ်တၢ်အုၣ်သးဖးဒိၣ်လၢ ပှၤလၢတထံၣ်သ့ၣ်ညါဒ်ခရံာ် ပှၤလၢတထံၣ်သ့ၣ်ညါဒ်ယွၤသ့ၣ်တဖၣ်အဂီၢ် ဒိၣ်ဒိၣ်မုၢ်မုၢ်န့ၣ် ပတဲဝဲဒၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ် လၢခရံာ်အိၣ်ဖျဲၣ်တဘျီညါအံၤန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢမနုၤအဂီၢ်လဲၣ်န့ၣ် ဟဲအိၣ်ဖျဲၣ်ထီၣ်ဝဲဒၣ်လၢ ပကမၤတၢ်မၤအဂီၢ် လၢပကဟ့ၣ်လီၤပသးလၢလၢာ်ဆ့ဆ့အဂီၢ်န့ၣ် မ့ၢ်တၢ်အကါဒိၣ်ကတၢၢ်စ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်န့ၣ် ပမၤလိသကိးကစၢ်ကလုၢ်ကထါ မ့ၢ်တၢ်တခါလၢမ့ၢ်တၢ်ယိယိဖိတခါလီၤ. ဒ်န့ၣ်အသိး တၢ်သံကွၢ်အိၣ်အသိး တၢ်စံးဆၢအိၣ်ဒၣ်ထၢသၢဘီလီၤ. ယွၤအပှၤဂီၢ်မုၢ်သ့ၣ်တဖၣ် ကဆိကမိၣ်ဝဲဒၣ်တၢ်သံကွၢ်ဒ်သိးအံၤဒီး တၢ်စံးဆၢသ့ၣ်တဖၣ်ကအိၣ်ဝဲဒၣ်အါဘီစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲ လၢခရံာ်အိၣ်ဖျဲၣ်လါတလါညါအံၤန့ၣ် ဒ်သိးကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်လၢသူၣ်ကံၢ်သးလဲပူၤနီၢ်န့ၣ် အိၣ်ဒီးတၢ်ထုကဖၣ်သ့ၣ်တဖၣ် တၢ်ဖးလံာ်စီဆှံ ဒီးလံာ်လဲၢ်သ့ၣ်တဖၣ်လၢကကဲထီၣ်တၢ်ဘျုးတၢ်ဖှိၣ်လၢသူၣ်လၢသးတကပၤအဂီၢ် ဒ်သိးပဟ့ၣ်ခီဟ့ၣ်နီၤက့ၤ ပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်န့ၣ် ပဘၣ်ကျဲးစၢးကျဲးစၢးမၤဝဲဒၣ်လၢ ပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ်လၢတဂီၤညါအံၤ ဒီးတနံၤညါအံၤ လၢပကလဲၤသကိးတၢ် လၢတနံၤဘၣ်တနံၤတၢ်အိၣ်မူတၢ်လဲၤခီဖျိ မ့မ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် လၢခရံာ်အိၣ်ဖျဲၣ်အလါတလါညါအံၤန့ၣ် ကဲစိာ်န့ၢ်ပှၤတၢ်သူၣ်ခုသးခု ဒီးတကးဒံးဘၣ် တၢ်ဆိကမိၣ် ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤအဃိသတးကစၢ်ခရံာ်အိၣ်ဖျဲၣ်ထီၣ်လၢပဂီၢ်လဲၣ်န့ၣ် တၢ်စံးဆၢဒုးအိၣ်ဒၣ်သၢမံၤလီၤ. မ့ၢ်ဒ်သိးလၢပကသ့ၣ်ညါအီၤအဂီၢ်မ့ၢ်ဂ့ၤ, မ့ၢ်ဒ်သိးပကအဲၣ်အီၤအဂီၢ်မ့ၢ်ဂ့ၤ, ဒီးသၢခါတခါန့ၣ် မ့ၢ်လၢပကမၤအတၢ်မၤအဂီၢ်လီၤ. မ်ပကမ့ၢ်သကိးခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်လၢ မူသကိးမၤသကိး ဒီးအဲၣ်ကစၢ်ယွၤလၢသူၣ်ကံၢ်သးလဲနီၢ်နီၢ်, ဒီးပကမၤသကိးတၢ်ခ့တၢ်ပှၤတၢ်မၤလၢပလီၢ်ပကျဲပသနာ်ဝဲ, ဒီးကစၢ်အလၤကပီၤကအိၣ်ဖျါထီၣ်န့ၣ် မ့ၢ်တၢ်ဆၢဂ့ၤဆၢဝါဘၣ်န့ၣ်လီၤ. စံးဘျုးစံးဖှိၣ်ဘၣ်ယွၤအပှၤမုၣ်ကိးဂၤဒဲး, ဒီးဆၢဂ့ၤဆၢဝါဘၣ်သုကိးဂၤဒဲးလီၤ. တနံၤညါအံၤဒီးခါဆူညါတၢ်အိၣ်မူန့ၣ် ကစၢ်ယွၤကဆိၣ်ဂ့ၤသု, ဒီးသုကဒိးန့ၢ်ဘၣ်တၢ်သူၣ်မံသးမုာ် တၢ်ဃူတၢ်ဖိးတၢ်မုာ်တၢ်ပၢၢ်ဒီး ခရံာ်အိၣ်ဖျဲၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ကဟဲစိာ်န့ၢ်သု တၢ်သူၣ်ခုသးခု တၢ်ဃူတၢ်ဖိးအလၢပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ.